မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲဒၣ်လါနိၣ်ဝ့ဘၢၣ်ထီၣ် 1 သီ 2021, ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 1 အဆၢဖိ 1 ပတုၤလၢ 6 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နကဟုကယာ်ပှၤ, နတိစၢၤမၤစၢၤပှၤ, နလဲၤဃုာ်တၢ်ဒီးပှၤ, ဒီးနဝံဆၢပတၢ်ဝံတၢ်ယိးသ့ၣ်တဖၣ် တနံၤဘၣ်တနံၤတၢ်ဘျုးလီၤ. ဒီးခဲအံၤပတုၤဆူ 11 လါ 1 လါအခီၣ်ထံး 1 သီဒီးတၢ်ဘျုးလီၤ. ဒီးတနံၤညါအံၤပအိၣ်ကတဲာ်ကတီၤပသး ပကမၤလိကစၢ်ယွၤအကလုၢ်ကထါ, ခွဲးသိးခွဲးပျီက့ၤပသး, မၤကဆှီက့ၤပသးဒ် နၢ်ပၢၢ်နၢ်ဘှါပှၤလၢနကလုၢ်နကထါတၢ်မ့ၢ်တၢ်တီ ဒီးပကအိၣ်မူ လၢယွၤအဂံၢ်ဘါ, ယွၤအစိကမီၤ, ယွၤအတၢ်ဆိၣ်ဂ့ၤဆိၣ်ဝါ, ယွၤအတၢ်မ့ၢ်တၢ်တီအဃိကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 1 အဆၢဖိ 1 ပတုၤလၢ 6 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ခံဂၤခံကျဲခံတုၤလီၤ, ပှၤတီတဖၣ်သးဝံၣ်ထီၣ်. အဝဲထါစံးထီၣ်ပတြၢၤန့ၣ်န့ၣ်မ့ၢ်ဝဲဒၣ်ထါလၢပဘၣ်သူၣ်ဝံၣ်သးဆၢစံးထီၣ်ပတြၢၤမၤလၤမၤကပီၤကစၢ်ယွၤလီၤ. ဒီးလၢဂံၢ်ဘျံးအကျိာ်အခီပညီလိၤလိၤအီၤန့ၣ် အဝဲဒၣ် plucking the string လီၤ. အခီပညီန့ၣ် နဘၣ်ဒ့လၢတနၢ် အဝဲအပျံၤအလိၤလီၤ. အဃိသတးန့ၣ်န့ၣ်ဒီး ပှၤတီတဖၣ်န့ၣ် ကဘၣ်သးဝံၣ်ထီၣ်လီၤ. ခံဂၤခံကျဲခံတုၤလီၤ. Two men, two ways, two destiny. အဝဲန့ၣ်မ့ၢ် ပှၤခံဂၤကျဲခံဘိ ဒီးတၢ်တုၤအလီၢ်ခံတီၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 1 လီၤ. စံးဝဲဒၣ်, ပှၤလၢအတလဲၤဘၣ်ဝဲလၢပှၤတတီတလိၤဘၣ် ကူၣ်ထီၣ်ဖးလီၤအပူၤ, ဒီးတဆၢထၢၣ်ဘၣ်လၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်လၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. တၢ်လၢတၢ်ဘၣ်ဆိၣ်ဂ့ၤစံးယၤန့ၣ်န့ၣ်မ့ၢ်ဒၣ် တၢ်ပှဲၤဒီး blessed အခီပညီပှၤလၢအဘၣ်ဆိၣ်ဂ့ၤန့ၣ် ပှၤလၢအဘၣ်ဆိၣ်ဂ့ၤန့ၣ် ပှၤလၢအပှဲၤဒီးတၢ်သးခု, တၢ်သူၣ်မံသးမုာ်, ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလီၤ. ပှၤလၢအဘၣ်ဆိၣ်ဂ့ၤန့ၣ်န့ၣ် ပှၤလၢအသးပူၤပှဲၤဒီးတၢ်သူၣ်ခုသးခု သူၣ်ဖှံသးညီ တၢ်ဂ့ၤတၢ်ဝါ တၢ်တီတၢ်လိၤ တၢ်စီတၢ်ဆှံ တၢ်သူၣ်မံသးမုာ်, အဝဲန့ၣ်န့ၣ် မ့ၢ်ပှၤလၢအလဲၤတၢ်လၢကျဲမ့ၢ်ကျဲတီ ဒီးတဆၢထၢၣ်ဘၣ်တၢ်ဒဲးဘးအကျဲ ဒီးတဆ့ၣ်နီၤဘၣ်လၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤဘၣ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်ကတိၤလၢညါန့ၣ် တၢ်လၢယအဲၣ်ဒိးတဲန့ၣ် အခဲအံၤတုၤလီၤလၢလါ October န့ၣ်နီၤ, အဝဲန့ၣ်ပမၤလိလံာ်ဝံၤလံ 14 ဘ့ၣ်လံ, မးသဲ, ဃဘးကူာ်, မၤကူး, ဒၤနံးယ့လး, မၤတၢ်, စဖါနယၤ, 1 မိၤၡ့, 2 မိၤၡ့, ဃးကဲ, ဝံယၡါယၤ, 1 ၡမူၤအ့လး, 2 ၡမူၤအ့လး, ဖံးလ့မိၣ်, ဒီးအဝဲန့ၣ် ဝိၤဘၤဒယၤ, ဒီးခဲအံၤန့ၣ်န့ၣ် လါခံလါ November, December ဝဲန့ၣ်န့ၣ် ပကမၤလံာ်ထါစံးထီၣ်ပတြၢၤ, ဒီးပကမၤကတၢၢ်ကွံာ်နံၤတနံၤအံၤ လၢတၢ်စံးထီၣ်ပတြၢၤကစၢ်ယွၤ တၢ်ဘၣ်ဆိၣ်ဂ့ၤဆိၣ်ဝါ လၢကစၢ်ယွၤအပူၤပတိာ်ပာ်ဒ်န့ၣ်လီၤ. ထါစံးထီၣ်ပတြၢၤန့ၣ် အိၣ်ဝဲဒၣ် အယုၢ် 150 အဃိသတးန့ၣ်ဒီး တနံၤန့ၣ် ပကမၤအီၤ အယုၢ် 50, ခံနံၤတနံၤန့ၣ် ပကမၤအယုၢ် 50, ဒီးသၢနံၤတနံၤန့ၣ် အယုၢ် 50, ဒီးအဝဲန့ၣ် ပမၤလိလံာ်ထါစံးထီၣ်ပတြၢၤကဝံၤဝဲ လၢသၢနံၤအတီၢ်ပူၤအံၤန့ၣ်လီၤ. အဃိသတးန့ၣ်ဒီး အဝဲန့ၣ် ပမၤလိဝံၤဝဲဒၣ် အဆၢဒိၣ်တဖၣ်န့ၣ် ဝံၤဝဲလံ 305 ဆၢဒိၣ်လံန့ၣ်လီၤ. ဒီးခဲအံၤပလဲၤဆူအယုၢ်, ပကမၤဝံၤအီၤ 50 ယုၢ်, ဒီးလၢခံနံၤလၢာ်လါလၢာ်န့ၣ်ဒီး ပကမၤကတၢၢ်က့ၤ လၢလံာ်လူၤကၣ်, ဒီးပခီဆူလံာ်လူၤကၣ်, ဒီးလၢခံတနံၤအံၤန့ၣ်န့ၣ် မးသဲတခီဒီးမၤကူးန့ၣ် တနံၤညါပမၤဝံၤ, ဒီးအခဲအံၤပကခီဆူလံာ်လူၤကၣ် ဒီးလၢခံတနံၤန့ၣ် ပကမၤလၢလံာ်ယိၤဟၣ်ဒ်န့ၣ်န့ၣ်လီၤ. အဃိသတးန့ၣ်ဒီး ပကမၤသကိး, ဒီးပကမၤလိသကိးပှဲၤဒီးတၢ်သူၣ်ခုသးခုသူၣ်ဖှံသးညီ, ဒီးစံးဘျုးဘၣ်ပှၤလၢအခီပညီန့ၣ် မၤလိသကိးတၢ်ကိးမုၢ်နံၤကိးမုၢ်နံၤဒီး ဟ့ၣ်ဂံၢ်ဟ့ၣ်ဘါယၤ သူၣ်ခုသးခု စံးဘျုးစံးဖှိၣ်ယၤ, ဒီးအဝဲပသးခုလီၤ. ပမၤလိသကိးကစၢ်ယွၤအကလုၢ်ကထါ ဒူဖိသဝီဖိ တၢ်အိၣ်ဖှိၣ်ဖိ ဟံၣ်ဖိဃီဖိ, ပကဒိၣ်ထီၣ် ပကအါထီၣ်လၢတၢ်နုာ်ပၢၢ်နၢ်ဘှါ ပသးသမူဒီတစိၤဒီး ပမ့ၢ်တမၤလိဘၣ်လံာ်စီဆှံ ဖးဘၣ်လံာ်စီဆှံ နၢ်ဟူဘၣ်လံာ်စီဆှံ ဆိကမိၣ်ဘၣ်လံာ်စီဆှံ တၢ်တဝီပှဲၤထီၣ်ဒ်ဒီး ယကနၣ်စါန့ၣ်ဒီး တမ့ၢ်လၢအခီပညီပအိၣ်မူ ပကသးမံလီၤက့ၤပသးဘၣ်. အဃိသတးန့ၣ်ဒီး ပကမၤလိသကိး ဒ်တၢ်သ့တၢ်ဂံၢ်တၢ်ဘါ ဒီးတၢ်နုာ်ပၢၢ်နၢ်ဘှါအိၣ်ဒီးပှၤအသိးအံၤန့ၣ်လီၤ. ဒီးအဝဲမ့ၢ်လံာ်တၢ်ကတိၤလၢညါ လၢယအဲၣ်ဒိးပာ်ဖျါထီၣ် တၢ်လၢပမၤလိတၢ်အက့ၢ်အဂီၤလီၤ. ဒီးလံာ်စီဆှံ အခီပညီန့ၣ်န့ၣ် တဆၢဒိၣ်အံၤန့ၣ် ထါတယုၢ်အံၤန့ၣ်န့ၣ် မ့ၢ်တၢ်လၢအပာ်ဖျါထီၣ်ဝဲဒၣ် ပကဘၣ်ခံကွၢ်စီၤကွၢ်လီၤက့ၤပတၢ်အိၣ်မူ, ခံကွၢ်လီၤက့ၤ စီၤကွၢ်လီၤက့ၤပတၢ်အိၣ်မူ, တမ့ၢ်လၢတၢ်စီၤနၤလၢစီၤပီၣ်ပူၤ ဘၣ်ဆၣ်ဒီး အခီပညီန့ၣ်န့ၣ် နတဃၢဘၣ် မ်အသုတမ့ၢ်လီၤက့ၤအသးဒ်အံၤ ခံကွၢ်စီၤကွၢ်က့ၤ ပတၢ်အိၣ်မူအကျဲ လၢပလဲၤအီၤ ဒီးတၢ်လီၢ်လၢပဆ့ၣ်နီၤအီၤ ဒီးအခီပညီတၢ်ဆိကမိၣ် ဆိကမးလၢပကူၣ်ထီၣ်ဖးလီၤအီၤ ပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤ အတၢ်လဲၤကျဲအတၢ်ဆၢထၢၣ်ယဲန့ၣ် ပကဘၣ်ဆိကမိၣ်ဆိကမးက့ၤလီၤ. ဒီးတနံၤဘၣ်တနံၤန့ၣ် အဝဲတၢ်ဖံးတၢ်မၤဆၢန့ၣ် ပှၤကွၢ်က့ၤ အခီပညီအ result အိၣ်ထဲလဲၣ် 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 ဒီးခဲအံၤပှၤသ့ၣ်ညါက့ၤ မၤလိက့ၤ မၤဘၣ်က့ၤ ဒီးမၤထီထီၣ်က့ၤအသိးန့ၣ်ဒီး ခဲအံၤပကဘၣ်ခံကွၢ်စီၤကွၢ်လီၤက့ၤ ပတၢ်အိၣ်မူ လၢယွၤအကလုၢ်ကထါတၢ်မ့ၢ်တၢ်တီပူၤန့ၣ်လီၤ. ဒီးပှၤလၢအချုးတၢ်ထူးတၢ်တီၤသ့ၣ်တဖၣ်န့ၣ်န့ၣ် ဒ်ပမ့ၢ်ပှၤခရံာ်ဖိအသိးဒီး ပခံကွၢ်စီၤကွၢ်လီၤက့ၤ ပတၢ်အိၣ်မူလၢပတၢ်ထူးတၢ်တီၤအါထီၣ် တၢ်လၤတၢ်ကပီၤအါထီၣ် ဒီးပလီၢ်ပလၤအါထီၣ် တမ့ၢ်ဒ်န့ၣ်အသိးဘၣ်. ဘၣ်ခံကွၢ်စီၤကွၢ်လီၤက့ၤပသးလၢကစၢ်ယ့ၣ်ၡူးခရံာ်အပူၤ လၢပတၢ်သူၣ်လီၤပသးအါထီၣ် ပတၢ်နၢ်ပၢၢ် ပတၢ်နာ် ပတၢ်သးခု လၢကစၢ်ယွၤအပူၤအါထီၣ်ဝဲအဂ့ၢ်အံၤန့ၣ်လီၤ. အဃိသတးန့ၣ်ဒီး ပမ့ၢ်သ့ၣ်ညါလၢပအိၣ်လၢတၢ်ဆိၣ်ဂ့ၤဆိၣ်ဝါအလီၢ်န့ၣ်ဒီး ကမ့ၢ်မးတၢ်သးခုလၢပဂီၢ် ဒီးပကသးဝံၣ်စံးထီၣ်ပတြၢၤကစၢ်ယွၤထီဘိအံၤန့ၣ်လီၤ. တၢ်ဂ့ၢ်တၢတမံၤဒီးတၢ်မၤလိတၢတမံၤန့ၣ်မ့ၢ်ဝဲဒၣ် ပှၤဘၣ်ဆိၣ်ဂ့ၤမ့ၢ်ပှၤတီ သၣ်ထီၣ်ဝဲတဘိယူၢ်ဃီ, ပှၤတီလိၤန့ၣ်မ့ၢ်ပှၤလၢအဘၣ်ဆိၣ်ဂ့ၤ, ဒီးမ့ၢ်ပှၤလၢအသူၣ်ထီၣ်သၣ်ထီၣ် ကဲဘျုးကဲဖှိၣ် ကဲထီၣ်တၢ်ဆိၣ်ဂ့ၤဆိၣ်ဝါတဘိယူၢ်ဃီန့ၣ်လီၤ. အဆၢဖိ 1 ပတုၤလၢအဆၢဖိ 3 န့ၣ်လီၤ. အဆၢဖိ 1 ဒုဒီးပဖးအီၤဝံၤလံ, ပှၤလၢအတလဲၤဘၣ်ဝဲလၢ ပှၤတတီတလိၤဘၣ်အတၢ်စံၣ်ညီၣ်နီၤ. ဒီးအဆၢဖိ 2 အံၤန့ၣ် စံးဝဲဒၣ်လၢ ဒီမုၢ်လၢ်ဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆါ ဆဲးလၢမုၢ်နၤလီၤ. ဒီးကမၤအသးဒ်သ့ၣ်သူၣ်လီၤအသးလၢထံဖိကျိအနံၤလၢအသၣ်ထီၣ်လၢအဆၢကတီၢ်ဒၣ်ဝဲ, ဒီးအလၣ်တလီၤညွံးဘၣ်အသိးန့ၣ်လီၤ. ဒီးကယဲၢ်မၤတၢ်တမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်ဝဲလီၤ. အဃိသတးန့ၣ်ဒီး အခီပညီန့ၣ် တၢ်လဲၤတၢ်လၢတၢ်တီတၢ်လိၤအကျဲန့ၣ်လီၤ. ပှၤလၢအတလဲၤဘၣ်ဝဲလၢ ပှၤတတီတလိၤဘၣ်, တၢ်လဲၤတၢ်လၢ ပှၤလၢအလဲၤတၢ်လၢတၢ်တတီတလိၤအပူၤစံးယၤန့ၣ်န့ၣ် ပှၤလၢအကူၣ်အၢကၠီၣ်သီ ဒီးတဆိကမိၣ်ထီၣ်ကစၢ်ယွၤအကလုၢ်အကထါ ဒီးတဆိကမိၣ်ထီၣ်က့ၤအတၢ်အိၣ်မူ ကဲဘျုးကဲဖှိၣ်ထဲလဲၣ် အီၣ်ကစၢ်ယွၤအဘျုးအဖှိၣ်, ဒီးတသ့ၣ်ညါက့ၤကစၢ်ယွၤ အိၣ်မူလၢကစၢ်ယွၤအဟီၣ်ခိၣ်ပူၤ, ဒီးတသ့ၣ်ညါက့ၤကစၢ်ယွၤ သးကစၢ်ယွၤအကလံၤ, ဒီးတသ့ၣ်ညါက့ၤကစၢ်ယွၤအဘျုးအဖှိၣ်, အီၣ်ကစၢ်ယွၤ အခီပညီန့ၣ် အဘျုးအဖှိၣ်အတၢ်အီၣ်တၢ်အီ, ဒီးတသ့ၣ်ညါက့ၤကစၢ်ယွၤ, အဝဲဆၢန့ၣ်န့ၣ် ပှၤလၢပှၤတတီတလိၤစံးယၤန့ၣ်န့ၣ် မ့ၢ်ပှၤလၢအသူလၢာ်ဂီၤကလီတၢ်, ဒီးတသ့ၣ်ညါက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါန့ၣ်န့ၣ် မ့ၢ်ဝဲဒၣ်ပှၤတတီတလိၤဘၣ် အကူၣ်ထီၣ်ဖးလီၤတၢ်, ဒီးဆိကမိၣ်ဒၣ်ထဲလၢကမၤအၢတၢ်အဂီၢ်လီၤ. ဒ်ကုၢ်လၢအဘၣ်တၢ်ပျၢ်ကွံာ် အဒ့ၣ်အကမၢ်တကလးတဂၤန့ၣ်န့ၣ် အဝဲတဆိကမိၣ်အတၢ်အိၣ်မူဘၣ်, ဒီးအကုၢ်သကိးကုၢ်အီၤန့ၣ် ကဘၣ်ဟ့ၣ်က့ၤ ဒ့ၣ်ကမၢ် 100 အီၤန့ၣ်န့ၣ် အဝဲဒၣ်ဃ ဃ့က့ၤဝဲဒၣ် အဃိသတးန့ၣ် ပှၤတတီတလိၤစံးယၤန့ၣ် တၢ်မၤဘၣ်နၤလၢတၢ်ဘျုးတၢ်ဖှိၣ်ဘၣ်ဆၣ်က့ဒီး နတသ့ၣ်ညါက့ၤယွၤအဘျုးဝဲန့ၣ်န့ၣ် ပအိၣ်မူလၢကစၢ်ယွၤအဟီၣ်ခိၣ် ဒီးပတသ့ၣ်ညါက့ၤကစၢ်ယွၤအဘျုးဘၣ်အံၤန့ၣ် အဝဲန့ၣ် မ့ၢ်ဝဲဒၣ်တၢ်တတီတလိၤ မၤနၢၤမၤချံ ဆီၣ်ဘံၣ်ဆီၣ်ဘၢ အခီပညီန့ၣ်န့ၣ် မၤနးမၤဖှီၣ် မၤကိၢ်မၤဂီၤ မၤလီၤပှၤအမဲာ်ထံ ဒုးသးအုးပှၤမီၢ် အခီပညီ ပှၤမ့ၢ်ဘၣ်ကီဘၣ်ခဲမး သူၣ်ခုသးခု သူၣ်ဖှံသးညီ အီၣ်နုၢ်အီဘဲ ဒီးအဲၣ်ဒိးပာ်အသွံလၢတၢ်အၢအဖီခိၣ် အဝဲဆၢန့ၣ်န့ၣ် ပှၤတတီတလိၤသ့ၣ်တဖၣ်အံၤန့ၣ်လီၤ. ပှၤလၢပှၤတတီတဆၢထၢၣ် ပှၤမၤတၢ်ဒဲးဘးအကျဲ, တၢ်လၢတၢ်ဒဲးဘးစံးယၤန့ၣ် တၢ်တသ့ၣ်ညါယွၤန့ၣ် အဝဲအံၤန့ၣ်န့ၣ် တၢ်ဒဲးဘးလီၤ. အခီ တၢ်ဒဲးဘးအဘူးအလဲန့ၣ် မ့ၢ်တၢ်သံလီၤ. ပှၤလၢအတအိၣ်ဘၣ်လၢကစၢ်ယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤ အကျဲအညါပူၤ, ဒီးတလဲၤဘၣ်လၢခရံာ်အတၢ်အုၣ်က့ၤခီၣ်က့ၤ, အခီပညီတၢ်ဒိးန့ၢ်ဘၣ်တၢ်ထူၣ်ဖျဲး လၢကစၢ်ယ့ၣ်ၡူးခရံာ်အပူၤန့ၣ်န့ၣ် အဝဲန့ၣ်န့ၣ်မ့ၢ်ဒၣ် အခီပညီန့ၣ် ပှၤတၢ်ဒဲးဘးဖိလီၤ. ဒီးလၢအခီပညီန့ၣ်န့ၣ် တၢ်တီတၢ်လိၤန့ၣ် ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ သုမ့ၢ်အိၣ်ဆိး မ့ၢ်အိၣ်ဆိးလၢယကလုၢ်ကထါပူၤဒီး သုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ်န့ၣ် ကမၤပူၤဖျဲးသုန့ၣ်လီၤ. ပှၤလၢအတသ့ၣ်ညါကစၢ်ယွၤအကလုၢ်ကထါ, ကစၢ်သးဘိယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤ, အတၢ်မၤပူၤဖျဲး, အတၢ်ပှ့ၤက့ၤအီၤ, အတၢ်ပျၢ်, အတၢ်ဒဲးဘး, အဝဲန့ၣ်န့ၣ်မ့ၢ်ဒၣ် ပှၤလၢအိၣ်မူလၢအခီပညီဆ့ၣ်နီၤဝဲ ဆၢထၢၣ်လၢပှၤမၤတၢ်ဒဲးဘးအကျဲအံၤန့ၣ်လီၤ. ဒီးသၢခါတခါန့ၣ် တဲဒၣ်လၢတဆ့ၣ်နီၤဘၣ်လၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤ, ပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤန့ၣ် J. Vernon McGee အီၤန့ၣ် စံးဝဲဒၣ်လၢ တၢ်ဝဲန့ၣ်မ့ၢ်ဝဲဒၣ် atheist လီၤ. ပှၤလၢတသ့ၣ်ညါထူသ့ၣ်ညါယွၤသ့ၣ်တဖၣ်, အခီပညီန့ၣ် အိၣ်လၢကစၢ်ယွၤအဟီၣ်ခိၣ်ပူၤဒီး ယွၤအိၣ်ဖဲလဲၣ်, ပလဲၤထီၣ်လၢမူခိၣ် ပတထံၣ်ယွၤမးလဲၣ်, သုကစၢ်ယွၤအိၣ်ဖဲလဲၣ်, မၤနးမၤဖှီၣ်မၤကီမၤခဲဒီး ဆှံနံၣ်ကစၢ်ယွၤအလီၢ်, ဒီးဒုၣ်ဒွဲၣ်စံးအၢမၤတရီတပါ, ဒီးဒူသဝီတၢ်အိၣ်ဖှိၣ် ခရံာ်တၢ်သးခုကစီၣ်, ဒီးခရံာ်ဘီမုၢ်အတၢ်ဒိၣ်ထီၣ် မုၢ်မဆါတ လၢပထံပကီၢ်ပူၤဝဲန့ၣ်န့ၣ် အဝဲန့ၣ်န့ၣ် ပှၤဒုၣ်ဒွဲၣ်တၢ်ယဲန့ၣ်န့ၣ် အဝဲမၤနးမၤဖှီၣ် Christian Mission Center ယဲန့ၣ် လၢပမိၢ်ပၢ်ဖံဖု ဒီးပဒီပုၢ်ဒီဝဲၢ် ဒီးပှၤဝါဖံဖိဟဲသူၣ်လီၤတံၢ်ဃာ်နံၤပှၤ ဒီးမိၢ်ပၢ်ဖံဖုယဲန့ၣ်န့ၣ် အသူၣ်လဲလိာ်အသးလဲလိာ်, ဒီးအဝဲသ့ၣ်တဖၣ်န့ၣ် ပာ်ဖှိၣ်ပာ်တံၢ် ဒီးသူၣ်ထီၣ်ဝဲဒၣ် အခီပညီန့ၣ် ကၠိကိးဧိၤ, ဒီးအဝဲဆၢန့ၣ်န့ၣ် ဘၣ်တၢ်ဟံးဃာ်အီၤခဲလၢာ်ခဲဆ့န့ၣ် အဝဲန့ၣ်မ့ၢ်ဒၣ် ပှၤဒုၣ်ဒွဲၣ်တၢ်ယဲလီၤ. အဝဲန့ၣ်န့ၣ် ပှၤခရံာ်ဖိအတၢ်သိၣ်လိန့ၣ် အခီပညီတအိၣ်ဘၣ် ဒီးမၤလီၤဝဲဒၣ် လၢပအိၣ်တီၢ် 19 တီၤအခါန့ၣ် မၤလီၤဒၣ် communist ဒီး socialist စနစ် ယဲန့ၣ်န့ၣ် မြန်မာ့စီးပွားရေး socialist ဘောဂဗေဒ တၢ်ဝဲဆၢန့ၣ် ပဘၣ်မၤလိတၢ်သ့ၣ်တဖၣ်န့ၣ် အဝဲန့ၣ်ပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး အဆၢဖိ 1 န့ၣ်န့ၣ် မ့ၢ်ကျဲလၢပကဘၣ်ဟးဆှဲးအီၤဒီး အဆၢဖိ 2 အီၤန့ၣ်န့ၣ် အဝဲန့ၣ်မ့ၢ်ဒၣ်ပှၤတီပှၤလိၤအကျဲလီၤ. ဒီးမုၢ်လၢ်ဝဲလၢ ယွၤအတၢ်သိၣ်တၢ်သီအပူၤ, ယွၤအတၢ်မ့ၢ်တၢ်တီ, ယွၤအတၢ်စီတၢ်ဆှံ, ယွၤအကျဲ, ယွၤအတၢ်မၤဂ့ၤ, ယွၤအဘျုးအဖှိၣ်, အဝဲဆၢန့ၣ်မ့ၢ်ဒၣ် တၢ်ခဲလၢာ်ကစၢ်ယွၤအတၢ်တ့လီၤပာ်လီၤတၢ်. အဃိသတးန့ၣ် ယဲတဲလၢတုၤပမ့ၢ်ပှၤခရံာ်ဖိန့ၣ် nature န့ၣ်တအိၣ်ဘၣ်, တၢ်ခဲလၢာ်န့ၣ်အိၣ်ဒၣ် creation လီၤ. အခီပညီန့ၣ် ပသွံၣ်ပထံလဲၤတၢ်လၢ ပနီၢ်ခိအပူၤ, ပသါတၢ်ပကလံၤအကျိၤ, လဲၤတၢ်လၢပမဲာ်ထံၣ်တၢ်ယဲ ပနၢ်နၢ်ဟူတၢ်, တၢ်ခဲလၢာ်ခဲဆ့န့ၣ်အိၣ်ဒၣ် creation လီၤ. တမ့ၢ် natural body ဘၣ်, အိၣ်ဒၣ် created body အံၤန့ၣ်လီၤ. အဃိသတးန့ၣ်န့ၣ်ဒီး မုၢ်လၢ်ဝဲလၢယွၤအတၢ်သိၣ်တၢ်သီ, ယွၤအစိကမီၤအတၢ်သိၣ်တၢ်သီ, ယွၤအဘျုးအဖှိၣ်တၢ်, ယွၤအတၢ်အဲၣ်တၢ်ကွံ, ယွၤအတၢ်ဃူတၢ်ဖိးအကျဲယဲန့ၣ် ယွၤအတၢ်မ့ၢ်တၢ်တီ, မုၢ်လၢ်ဝဲလၢယွၤအတၢ်သိၣ်, ဒီးလၢတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤလီၤ. အဃိသတးန့ၣ်န့ၣ်ဒီး အဝဲန့ၣ်န့ၣ် အခီပညီန့ၣ် directed in God's word အဃိန့ၣ် ဘၣ်တၢ်နဲၣ်အီၤ လၢကစၢ်ယွၤအကလုၢ်အကထါပူၤ, delighted အဝဲန့ၣ်သးခုဝဲဒၣ်လၢကစၢ်ယွၤအကလုၢ်အကထါပူၤ, ဒီး dedicated in God's word လီၤ. ဒီးဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤလီၤ. ဒီးအဝဲန့ၣ်န့ၣ် အဆၢဖိ 3 န့ၣ်န့ၣ် အ result န့ၣ် ကမၤသးဒ်သ့ၣ်သူၣ်လီၤအသးလၢထံဖိကျိနံၤလၢအသးထီၣ်လၢအဆၢကတီၢ်ဒၣ်ဝဲဒီးအလၣ်တလီၤညွံးဘၣ်အသိးန့ၣ်လီၤ. ဒီးကယဲၢ်မၤတၢ်တမံၤလၢ်လၢ်န့ၣ် ကကဲထီၣ်တၢ်လီၤ. အခီပညီန့ၣ် ကမၤသးဒ်သ့ၣ် တၢ်မူအသ့ၣ်, တမ့ၢ်တၢ်လၢသ့ၣ်န့ၣ်န့ၣ် မ့ၢ်သ့ၣ်လၢကစၢ်ယွၤသူၣ်လီၤလီၤ. လၢလံာ်စီဆှံညါပူၤန့ၣ် natural tree န့ၣ်န့ၣ် တအိၣ်ဘၣ်, အိၣ် God planted လီၤ. ကစၢ်ယွၤတ့လီၤပာ်လီၤ သူၣ်လီၤ, အခီပညီန့ၣ်န့ၣ် ထံဖိကျိအနံၤ, တၢ်လၢထံန့ၣ်န့ၣ် မ့ၢ်ဒၣ်တၢ်ဆိၣ်ဂ့ၤဆိၣ်ဝါ တၢ်မူ ဒီးတၢ်ဂံၢ်တၢ်ဘါ တၢ်လၢအမၤမုာ်က့ၤပသူၣ်ပသးအံၤန့ၣ်လီၤ. လၢအဆၢကတီၢ်ဒၣ်ဝဲ ဒီးအလၣ်တလီၤညွံးဘၣ်အသိးအံၤန့ၣ်လီၤ. တကတီၢ်ဘၣ်တကတီၢ်န့ၣ်န့ၣ် ကသူၣ်ထီၣ်သးထီၣ်တၢ်လီၤ. အဃိသတးန့ၣ်န့ၣ်ဒီး fruitfulness အဝဲကသးထီၣ်လၢအဆၢကတီၢ်ဒၣ်ဝဲ, freshness အလၣ်တလီၤညွံးဘၣ်အသိးန့ၣ်လီၤ. ဝဲဒၣ် successfulness န့ၣ်လီၤ. အဝဲဒၣ်ကမ့ၢ်ပှၤလၢအမၤနၢၤတၢ်တဘိယူၢ်ဃီအံၤန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ပှၤတီပှၤလိၤအကျဲအံၤန့ၣ်လီၤ. တၢ်နီၤဖးခံမံၤတမံၤန့ၣ်မ့ၢ်ဝဲဒၣ် ပှၤတတီပှၤဒဲးဘးဖိ တုၤတၢ်ဟးဂီၤစံၣ်ညီၣ်ဃိ, အခီပညီန့ၣ်န့ၣ် ပှၤလၢတတီတလိၤန့ၣ်န့ၣ် မ့ၢ်ဒၣ်ပှၤတၢ်ဒဲးဘးဖိန့ၣ်န့ၣ် ပှၤတတီတလိၤဘၣ်လီၤ. အခီပညီန့ၣ်န့ၣ် the wages of sin is death လီၤ. အခီပညီ တၢ်ဒဲးဘးအဘူးအလဲ တၢ်တတီတလိၤအဘူးအလဲ အဝဲန့ၣ်န့ၣ်မ့ၢ်ဒၣ်တၢ်သံလီၤ. အဃိသတး နမ့ၢ်အိၣ်မူလၢတၢ်တတီတလိၤ တၢ်ကူၣ်အၢကၠီၣ်သီပူၤ နကသံဒၣ်တနဲၣ်နဲၣ်လီၤ. ထံကီၢ်တဘ့ၣ်အံၤန့ၣ် မ့ၢ်အိၣ်ဒၣ်လၢတၢ်တတီတလိၤ တၢ်အၢတၢ်သီပူၤ တမူထီၣ်နီတဘျီဘၣ်. ယံာ်ထီၣ်ကသံထီၣ် ယံာ်ထီၣ်ကသံထီၣ် ဒီးခဲလၢာ်ခဲဆ့န့ၣ် ကဘၣ်တၢ်မၤဟးဂီၤကွံာ်အီၤအံၤန့ၣ်လီၤ. ဒီးလံာ်စီဆှံတဲဒၣ် ပှၤတတီတလိၤဘၣ်န့ၣ် တဒ်န့ၣ်အသိးဘၣ်. တဒ်န့ၣ်အသိးစံးယၤန့ၣ် တၢ်တီတၢ်လိၤအီၤဒီးတသ့ၣ်ညါအီၤ, လဲၤတၢ်လဲၤတၢ် တၢ်ထူၣ်ဖျဲးအကျဲအီၤဒီးတသ့ၣ်ညါအီၤ, ဒီးဒုၣ်ဒွဲၣ်တၢ်တထံၣ်ဃီလီၤ. အဃိသတး ပှၤတတီတလိၤတဒ်န့ၣ်အသိးဘၣ်, မ့ၢ်မၤသးဒ်ဖ့လၢကလံၤအူဒံကွံာ်အီၤအသိးန့ၣ်လီၤ. မ့ၢ်ဒၣ်ဖ့လၢကလံၤအူတဂၢၢ်တကျၢၤဝဲနီတတီၤဘၣ်လီၤ. မၤဖ့ဒီးတဲတမျိုး, မၤဖ့န့ၣ်ဒီးတဲတမျိုး, ဒီးအတၢ်အိၣ်မူအတၢ်ဂၢၢ်တၢ်ကျၢၤန့ၣ်တအိၣ်ဘၣ်. မၤသးဒ်န့ၣ်ဒီးလၢတၢ်စံၣ်ညီၣ်အပူၤန့ၣ် ပှၤတတီတလိၤဘၣ်န့ၣ် တဆၢထၢၣ်ဘၣ်, ဒီးပှၤတၢ်ဒဲးဘး တၢ်လၢပှၤတတီတလိၤန့ၣ်န့ၣ် မ့ၢ်ဒၣ်တမံၤဃီဒီးပှၤတၢ်ဒဲးဘးဖိလီၤ. လၢပှၤတီလိၤတၢ်အိၣ်ဖှိၣ်ကျါဘၣ်အဂ့ၢ်ဒ်အံၤ ယွၤသ့ၣ်ညါ ပှၤတီလိၤကျဲလီၤ. တၢ်လၢပှၤတီပှၤလိၤန့ၣ် ကစၢ်ယွၤသ့ၣ်ညါအီၤ, ကစၢ်ယွၤရ့ဒီးအီၤ, ကစၢ်ယွၤနဲၣ်လိၤအီၤ, ကစၢ်ယွၤသိၣ်လိအီၤ, ကစၢ်ယွၤဆိၣ်ဂ့ၤအီၤ, ကစၢ်ယွၤသ့ၣ်ညါပှၤ, တၢ်ကတိၤဝဲန့ၣ်န့ၣ် မ့ၢ်တၢ်ကတိၤလၢပၢ်ကစၢ်ယွၤရ့ဒီးပှၤ ဘူးဘူးတံၢ်တံၢ်လီၤ. ကိးဆၢကိးကတီၢ်ဒဲး ယွၤအကလုၢ်ကထါသီၣ်ထီၣ်လၢပပူၤ, ဖဲပပၢၢ်ထီၣ်မ့ၢ် ဖဲကမံဆၢကတီၢ်မ့ၢ် ဖဲဖံးတၢ်မၤတၢ် ပအီၣ်တၢ်အီတၢ် အဆၢကတီၢ်မ့ၢ် ယွၤသ့ၣ်ညါပှၤ ပအိၣ်လၢယွၤအတၢ်မ့ၢ်တၢ်တီပူၤန့ၣ်လီၤ. မ့မ့ၢ်ပှၤတတီတလိၤဘၣ်အကျဲန့ၣ် ကတုၤဆူ ကတုၤလၢတၢ်ဟးဂူာ်ဟးဂီၤအံၤန့ၣ်လီၤ. အခီပညီန့ၣ်န့ၣ် တၢ်လၢပှၤတတီတလိၤန့ၣ် ကလံၤအူဒီးအဝဲန့ၣ် ကလီၤမုၢ်ပြံပြါကွံာ်ဝဲလီၤ. အဝဲန့ၣ် discarded in the wind, defeated in the judgment, and then destroyed in all his ways လၢအကျဲခဲလၢာ်အပူၤန့ၣ်န့ၣ် အခီပညီန့ၣ် တဂၢၢ်တကျၢၤဒီး ကဟးဂူာ်ဟးဂီၤကွံာ်ဝဲဒၣ်အံၤန့ၣ်လီၤ. အဃိသတးဒီးပဘၣ်စံးဘျုးက့ၤကစၢ်ယွၤ, ပဘၣ်သးဝံၣ်ထီၣ်ကစၢ်ယွၤလၢကစၢ်ယွၤ ပတၢ်အိၣ်မူန့ၣ် ကစၢ်ယွၤပာ်လီၤန့ၢ်ပှၤ တၢ်သ့ၣ်ညါထူသ့ၣ်ညါယွၤ တၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါအကျဲ လၢပကအိၣ်မူပဝဲဒီး တမ့ၢ်ထဲလၢပကသ့ၣ်ညါအီၤလၢပတၢ်ကူၣ်တၢ်ဆးဘၣ်. တမ့ၢ်ဝဲန့ၣ်ဘၣ်, မ့ၢ်လၢပကသ့ၣ်ညါအီၤခီဖျိပကစၢ်သးဘိယ့ၣ်ၡူးခရံာ်, အဝဲန့ၣ် အဝဲစံးဝဲဒၣ်လၢ သုမ့ၢ်အိၣ်လၢယကလုၢ်ယကထါပူၤဒီး သုကသ့ၣ်ညါတၢ်မ့ၢ်တၢ်တီဒီးတၢ်မ့ၢ်တၢ်လၢကစၢ်ယ့ၣ်ၡူးခရံာ်အပူၤန့ၣ်န့ၣ် ပကမၤန့ၢ်က့ၤတၢ်အုၣ်က့ၤခီၣ်က့ၤ တၢ်ထူၣ်ဖျဲးဒီးတၢ်လီၤထူလီၤယိာ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒီး လံာ်စီဆှံတတီၤအံၤသိၣ်လိပဝဲဒၣ်သ့ၣ်တဖၣ် လၢနံၤတနံၤအံၤန့ၣ် ပကမၤကတၢၢ်က့ၤလၢတၢ်စံးဘျုးစံးဖှိၣ် တၢ်သးဝံၣ် စံးထီၣ်ပတြၢၤကစၢ်ယွၤ တၢ်သ့ၣ်ညါဆၢက့ၤကစၢ်ယွၤအဘျုးအဖှိၣ်ဒီး အိၣ်မူလၢတၢ်တီတၢ်လိၤ တၢ်စီတၢ်ဆှံ တၢ်ဂ့ၤတၢ်ဝါကျဲဒီး ပသုတကဲထီၣ်ပှၤလၢအမၤတၢ်ဒဲးဘးဒီးပှၤလၢအဒုၣ်ဒွဲၣ် စံးအၢတၢ်တဂ့ၤန့ၣ်လီၤ. လၢတၢ်န့ၣ်အဃိသတးဒီး မၤစၢၤက့ၤ ပှၤကိးဒံကိးနီၢ်ဂၤဒဲးဒီး ပဟံၣ်ဖိဃီဖိ ပဒူၣ်ဖိထၢဖိ ပဒူသဝီဖိ ပတၢ်အိၣ်ဖှိၣ်ဖိ ပပှၤကလုာ်ဒီးပထံပကီၢ်တဘ့ၣ်အံၤ, ဒီးကမ့ၢ်ပှၤဟီၣ်ခိၣ်ဖိခဲလၢာ်န့ၣ် ကသ့ၣ်ညါက့ၤတၢ်တီတၢ်လိၤ တၢ်စံးဘျုးစံးဖှိၣ်က့ၤကစၢ်ယွၤဒီး ကမူက့ၤလၢကစၢ်ယွၤအလၤကပီၤအဂီၢ်အဂ့ၢ်ဒ်အံၤ, ဝံကပာ်ကူးအဆၢဒိၣ် 20 အဆၢဖိ 14 န့ၣ် စံးဝဲဒၣ်လၢ ဟီၣ်ခိၣ်ကပှဲၤဒီးတၢ်သ့ၣ်ညါယွၤ ဒ်ထံလုၢ်ဘၢပီၣ်လဲၣ်အသိးန့ၣ် ကစၢ်ဧၢ, ဆိၣ်ဂ့ၤက့ၤပှၤဟီၣ်ခိၣ်ဖိခဲလၢာ် ကသ့ၣ်ညါက့ၤကစၢ်ယွၤ, ဒီးကအဲၣ်က့ၤကစၢ်ယွၤ, ကမၤက့ၤကစၢ်ယွၤအတၢ်မၤ ကသူၣ်ခုသးခု သူၣ်ပိၢ်သးဝးလၢ ကစၢ်ယွၤအပူၤကသ့န့ၣ် မၤစၢၤတက့ၢ်. မုၢ်မဆါတနံၤညါအံၤ ထီဒါလိာ်အသးဒီးပှၤတီပှၤလိၤအတၢ်အိၣ်မူန့ၣ်န့ၣ် ပှၤအၢပှၤသီသ့ၣ်တဖၣ်န့ၣ် မၤနးမၤဖှီၣ် မၤကီမၤခဲ မၤတံာ်မုၢ်တံာ်တာ် ဒီးမၤသံမၤပှၢ်တၢ်သ့ၣ်တဖၣ်အိၣ်ဝဲလၢတၢ်ဂီၤ ကစၢ်ဧၢ, ဃ့ထီၣ်သးကညီၤလၢနၤလီၤ. နဖိနလံၤသ့ၣ်တဖၣ်အံၤ အမဲာ်ထံမဲာ်နိ ကစၢ်ထံၣ်လီၤ. တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ အတၢ်လီၤဘှံးလီၤတီၤ အတၢ်သူၣ်အုးသးအုး ဒီးအတၢ်ဘၣ်မိၢ်ဘၣ်မးသ့ၣ်တဖၣ်အံၤန့ၣ် နသ့ၣ်ညါခဲလၢာ်ခဲဆ့ဒီး နအိၣ်လၢဒၣ်အသိးအကျါအဃိသတးန့ၣ်ဒီး ကစၢ်ဧၢ, ဃ့ထီၣ်သးကညီၤလၢနၤလီၤ. နကဆိၣ်ဂ့ၤက့ၤနဖိနလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, နကမိၣ်က့ၤအဝဲသ့ၣ်တဖၣ်လၢနတၢ်အဲၣ်တၢ်ကွံ နတၢ်ဃူတၢ်ဖိး နဘျုးနဖှိၣ် တၢ်ဆိၣ်ဂ့ၤဆိၣ်ဝါ တမ့ၢ်ထဲလၢ ကထူၣ်ဖျဲးထီၣ်လၢတၢ်ကီတၢ်ခဲတကတီၢ်အံၤဘၣ်. မ့မ့ၢ်တခီန့ၣ် ကထူၣ်ဖျဲးထီၣ်လၢတၢ်အၢတၢ်သီ တၢ်ဒဲးတူၢ်တၢ်ဒဲးဘး အတၢ်စၢဃာ်ခဲလၢာ် ဒီးကသ့ၣ်ညါက့ၤပကစၢ်သးဘိယ့ၣ်ၡူးခရံာ်အတၢ်ပှ့ၤက့ၤအီၤ, ဒီးခဲက့ၤဆူကစၢ်ယွၤအအိၣ်ဒီးဒိးန့ၢ်ဘၣ်တၢ်ထူၣ်ဖျဲးလီၤထူလီၤယိာ်ကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.